ဖုဖုဆီကရၢ, မုၢ်ဆ့ၣ်ဆ့ၣ်ဒီးဆီကရၢပူၤ, မုၢ်ဟါဟါဒီးဆီကရၢပူၤ, မၤတၢ်မၤလၢဆီကရၢပူၤ ဟဲက့ၤအိၣ်ဘှံးဒီး ကနၣ်တၢ်ကစီၣ်, မ့ၢ်တနံၤညါကနၣ်ကနၣ်ကနၣ်တၢ်ကစီၣ်, ဟဲပၢၢ်လၢအဝဲ, ကလဲၣ်, အအိၣ်လၢသုးက့လွံၢ် ယကိးအမံၤတဘၣ်, ကဲပှၤကိးအမံၤဝါသူသူဝဲ, ဝါသူသူ ဝါသူသူ, တမ့ၢ် ပှၤဘၣ်နီၢ်ကိးလၢဝါထူထူ တမ့ၢ်ဝါထူထူဘၣ် ပှၤန့ၣ် အမံၤဝါသူသူဝဲ, ပှၤန့ၣ် အိၣ်သူပံကျါပှၤန့ၣ်, အိၣ်လၢတၢ်ခံးတၢ်နၤကျါ လၢတၢ်အၢတၢ်ခံးကျါလၢ တၢ်ခံးကျါလီၤ. အဃိန့ၣ် ပှၤဘၣ်ကိးအမံၤလၢဝါသူသူ, နကိးဝါထူထူဘၣ်ဘၣ်. အဃိန့ၣ်မး, အဃိန့ၣ် ယကပျးသု, ပှၤလၢအလီၤဒိလီၤယွၤဒီးအဆၣ်အိၣ်တနီၤ, အဃိန့ၣ် ယကပျးသုအံၤမး, ယကပျးသု လၢယၤအံၤ, ပှၤလီၤဒိဆၣ်အိၣ်ဒူၣ်အံၤ, နကွၢ်မ့ၢ်, မ့ၢ်မတၤတဘၢဘၢဘၢန့ၣ်, လီၤဒိဆၣ် လီၤဒိဆၣ်အံၤအံၤ, နကွၢ်မ့ၢ် မ့ၢ်မတၤတဘၢဘၢဘၢအံၤ, အအံၤ, တဘ့ၣ်ဘ့ၣ်ဒီးကလဲၤလၢသုးက့လွံၢ်, ခံဘ့ၣ်ဘ့ၣ်ဒီးကလဲၤလၢသုးက့လွံၢ်, ကလဲၤသုးက့လွံၢ်လဲၣ်လဲၣ်လီၤ နကွၢ်အံၤ, နကွၢ်အံၤ, အံၤမးကလဲၤလၢသုးက့လွံၢ်နၤ, အဃိန့ၣ်မး ယကတဲသု, တၢ်သုဝါသူသူတဂၤန့ၣ်, တခီမ့ၢ်တခီမ့ၢ်တၢ် ယကနၣ်ဒီး အတၢ်ကစီၣ်အတဲလီၤဝဲန့ၣ်, ယကနၣ်ဒီးအတၢ်ကစီၣ်ဒီးအတဲလီၤဝဲန့ၣ်, တဲ ဒီး KTLA တခါဒီးကီၤလၤဖိအတမျၢ်တၢ်မတၤလဲၣ်မတၤလဲၣ်တဲ မ့ၢ်အလဲၤထီၣ်ကီၤလၤဖိတၢ်လီၢ်တဲဝဲ, ကီၤလၤဖိခးအီၤ အဝဲဘၣ်ခးကီၤလၤဖိဧါ, တဲတဘၣ်ဘၣ် တၢ်လၢဝါသူသူတဂၤန့ၣ်, အဃိန့ၣ်မး, နဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ယကတဲသု ယကမၢလီၤဂာ်သု တဂၤဂ့ၤတဂၤဂ့ၤ, ဝါသူသူတဂၤန့ၣ်, သုခးမ့ၢ်သံန့ၣ် အဝဲဆှၢန့ၢ်ဖုဖုဆီကရၢလဲၣ်နီၤ, မၤတၢ်မၤတီၢ်မၤစိၤမၤပှ့ၤနီတကၠိတဂ့ၤ, အဝဲဆှၢန့ၢ်ဖုဖုဆီကရၢလၢအံၤ, ဖုဖုဆီကရၢအံၤ, ကဟ့ၣ်လီၤ, ကဟ့ၣ်ဒီးအံၤတၢ်လီၤဒိသံဒူၣ်န့ၣ်အံၤ, လၢတၢ်လီၤဒိသံ, ကနၣ်သ့ မတၤတဘၢဘၢဝဲအံၤ, နဂ့ၤဒီးမ့ၢ်ဝဲဒီး လၢ ယပိာ်န့ၣ်မး ယပိာ်န့ၣ် အဝဲ အခါ အဝဲယတဲအီၤပြးအုၣ် ယတဲအီၤပြးအုၣ်, ယကပျးသုဝဲဒၣ်အိၣ်လၢ လၢတၢ်ခံးဒီး လၢမး လၢယပိာ်ဖျၢၣ် ယပိာ်ဖျၢၣ်, မးတထီၣ်ဖးဖီတဘၣ် ယပိာ်ဖျၢၣ်, ပြးအုၣ်တထီၣ်ဖးဖီတဘၣ်, အဃိန့ၣ် ယကနၣ် မ့မ့ၢ်န့ၢ်ဒီးဝါသူသူ တဒုလီၤဒုး ယပြးအုၣ်ပိာ်ဖျၢၣ်ကပှဲၤ အဃိန့ၣ် ဝံသးစူၤနီၤ အဝဲ နတဲဘၣ်န့ၣ်တၢ် ခဲဂီၤနတသ့ၣ်ညါ ခဲမဟါနတသ့ၣ်ညါ, နတထံၣ်တုၤကွၢ်ဖျါ, နမုၢ်နံၤကကတၢၢ်ဆံးယံာ်ဆံးယံာ်, ပတဲဘၣ်န့ၣ်သ့ဧါ, ယၤန့ၣ်ယကသံခဲဂီၤခဲမဟါ ယတသ့ၣ်ညါဘၣ်. နဝါသူသူန့ၣ် ဒီး ကဒံကဒါဒီးအလဲၤမၤအတမျၢ်ဒူၣ်န့ၣ်, ကဒံကဒါဒီးအလဲၤမၤအတမျၢ်ဒူၣ်န့ၣ်, ဒီး ယယဒီး နံၤမုၢ်နံၤမုၢ်သီကထီၣ်ဘၣ်တဘျီယမ့ၢ်ဧါ, ဟ့ၣ်အဒိ အမုၢ်နံၤမုၢ်သီမ့ၢ်ထီၣ်ဘၣ်န့ၣ် အဝဲ မၤတၢ်မၤတီၢ်နီတဂ့ၤ ဆှၢခဲလၢာ်ဆှၢဒီတဂၤ ဆှၢလၢ ဖုဖုဆီကရၢအိၣ်, ဖုဖုဆီကရၢ ကဒိအတၢ်ဒူၣ်ဆၣ်အံၤ တၢ်ဒူၣ်အံၤ တၢ်ဒူၣ်အံၤ လီၤဒိတပှၢ်နၤ, အဃ့လဲၤလၢသုးက့လွံၢ်လဲၤကူၣ်တၢ်ဒူၣ်အံၤ ယတပျဲလဲၤဘၣ်. တမ့ၢ်တၢ်ဒူၣ် တၢ်မုၢ်တၢ်အါတၢ်ဂီၢ်ဘၣ်အဃိန့ၣ် ယတပျဲနကွၢ်ယၤအံၤ, ဃ့လဲၤသုးက့လွံၢ်, ကလဲၤအီၣ်ဘၣ်သး ဝါသူသူ အပြးအုၣ်, ယတၢ်လဲၤတဂ့ၤတဂ့ၤ လဲၤတဂ့ၤတဂ့ၤအိၣ်ခိး, လၢယပြးအုၣ် ယပိာ်ဝါဝါဖျၢၣ်န့ၣ် တပှဲၤဘၣ်န့ၣ်ဧါ, အိၣ်ခိးလၢယပိာ်ဝါဖျၢၣ်န့ၣ် ပြးအုၣ်မ့ၢ်ပှဲၤမး, အဝဲ ယကဒုးလဲၤလၢသုးက့လွံၢ်မးနီၤ, အံၤလၢ ပှၤကအီၣ်ဝါသူသူအပြးအုၣ်လၢအံၤဧါ, နတပူၤဧါ ဝါသူသူ, ကလဲၣ်ကလဲၣ်နၤ, မ့ၢ်နပိာ်လိာ်သးန့ၣ် နတပူၤဘၣ် ဝါသူသူအံၤ, တလိၣ်နယုၢ်လီၤနမ့ၢ်ဝါထူထူဧါ, ယယုၢ်န့ၢ်က့ၤနမ့ၢ်လၢဝါသူသူ လၢအံၤ ပှၤထီၣ်ယၤကအီၣ်နပြၤအုၣ်, လၢယဖိဝါဝါ ယကမၤပှဲၤက့ၤယပြၤအုၣ်နီၤ, OK OK တဲသုကၢ်လီၤ, ပှၤလၢအဘူၣ်ဂ့ၤတီၢ်ဘၣ်ဒီးကစၢ်ယွၤကဆိၣ်ဂ့ၤအီၤ, သီခါန့ၣ်ကမၤစၢၤအီၤယဲ, ပှၤလၢအဘူၣ်တဂ့ၤတီၢ်တဘၣ်ဒီး ကလဲၤဝဲလၢ ပြၤအုၣ်ကတံာ်ပူၤအမီလီၤပူၤန့ၣ်နီၤ, OK တၢ်ဘျုး.